တၢ်ဘျုးဒိၣ်မးနီၤ လၢတၢ်ခဲလၢာ်အဖီခိၣ် ပစံးဘျုးဘၣ်ကစၢ်ယွၤဖးဒိၣ်ဖးဒိၣ် လၢကစၢ်ယွၤပာ်ဖှိၣ်ဒံးပှၤလၢတဟါညါအံၤ လၢပဟံၣ်ဖှံဒီးဟံၣ်ဖိဃီဖိ လၢတဟါညါအံၤ ဟံၣ်ဖိဃီဖိဒီးတၢ်စံးဘျုးစံးဖှိၣ်ယွၤန့ၣ်လီၤနီၤ. ပှၤတဂၤစံးဝဲဒ်လဲၣ်နီၤ, တၢ်လၢပဝဲပှၤခရံာ်ဖိနီၤ ပအိၣ်ဒီးတၢ်စံးဘျုးယွၤန့ၣ် မ့ၢ်ဝဲဒၣ်ပအိးဟူထီၣ်ဝဲဒၣ် မူခိၣ်အတၢ်ထူၣ်ဖျိးန့ၣ်လီၤနီၤ. မူခိၣ်အတၢ်ထူၣ်ဖျိးန့ၣ်မ့ၢ်မနုၤလဲၣ် မ့ၢ်ဝဲဒၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤနီၤ. ပသ့ၣ်ညါလၢတဟါညါအံၤ ပဖံဖံဒီးဟံၣ်ဖိဃီဖိဒီး အိးဟူထီၣ်မူခိၣ်အတၢ်ထူၣ်ဖျိးလၢလၢပှဲၤပှဲၤလီၤနီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဝဲသ့ၣ်ဟံၣ်ဖိဃီဖိ အါန့ၢ်အလီၢ်ဒ်န့ၣ်တက့ၢ်နီၤ. ဒီးပဝဲကိးနီၢ်ဒဲးန့ၣ် ဘၣ်သ့ၣ်သ့ၣ်လၢ ပအိၣ်ဖဲနီၤ ပဟံၣ်နီၤဖဲအကျါန့ၣ် ဘၣ်သ့ၣ်သ့ၣ်ပမ့ၢ်မၤစၢၤဘၣ်ပှၤတဂၤဂၤမ့ၢ်ဂ့ၤနီၤ, ပမ့ၢ်ဟ့ၣ်ဘၣ်ပှၤတဂၤဂၤအတၢ်မ့ၢ်ဂ့ၤန့ၣ် ပှၤမ့ၢ်တဲပှၤတၢ်ဘျုးန့ၣ် ပတူၢ်ဘၣ်ယၤလဲၣ်နမၤသး ပတူၢ်ဘၣ်မုာ်တစဲးမ့ၢ်ဧါနီၤ, ပတူၢ်ဘၣ်မုာ်တစဲးမ့ၢ်နီၤ, ယမၤစၢၤဘၣ်တခါ တၢ်တခါအံၤန့ၣ် ဟးအိၣ်ဒီးအဘျုးအဖှိၣ်စ့ၢ်ကီးမ့ၢ်နီၤ. ပှၤမ့ၢ်တတဲပှၤတၢ်ဘျုးဘၣ်န့ၣ် ပတူၢ်ဘၣ်တမျိုးမ့ၢ်ဧါနီၤ, ပတူၢ်ဘၣ်ပသးအိၣ်တမျိုးမ့ၢ်ဧါနီၤ, ဘၣ်သ့ၣ်သ့ၣ်ပအိၣ်ဝဲအကျါတနီၤနီၤမ့ၢ်နီၤ, တခဲလၢာ်ဘၣ် ဘၣ်သ့ၣ်သ့ၣ်. အဃိသတးန့ၣ် ဒ်န့ၣ်အသိးစ့ၢ်ကီးလီၤ. ကစၢ်ယွၤစ့ၢ်ကီးနီၤ, ကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤမၤစၢၤပှၤလီၤ. ပမ့ၢ်တက့ၤတဲအီၤတၢ်ဘျုးဘၣ်န့ၣ် ကစၢ်ယွၤကတူၢ်ဘၣ်ဒ်လဲၣ်နီၤ. ကစၢ်ယွၤဘၣ်သ့ၣ်သ့ၣ်န့ၣ် အကတူၢ်ဘၣ်တၢ်လီၤဂာ်ပှၤလီၤ. ပှၤတတဲပှၤတၢ်ဘျုးဘၣ်န့ၣ် ပတူၢ်ဘၣ်တမံၤမ့ၢ်ဧါနီၤ. အဃိသတးန့ၣ် ကစၢ်ယွၤစ့ၢ်ကီးန့ၣ် အလိၣ်ဘၣ်စ့ၢ်ကီးပတၢ်စံးဘျုးစံးဖှိၣ်အီၤန့ၣ်လီၤ. လိၣ်ဘၣ်စ့ၢ်ကီးပတၢ်စံးဘျုးစံးဖှိၣ်အီၤန့ၣ်လီၤ. ပမ့ၢ်ကွၢ်ဖဲမုၢ်ကီၢ်လံာ်စီဆှံဆၢ ပသရၣ်နီၢ်ကစၢ်ဒၣ်ဝဲဖးဖျါထီၣ်မုၢ်ကီၢ်နီၤ, လံာ်ထါစံးထီၣ်ပတြၢၤ 103 န့ၣ် အခိၣ်တီကတၢၢ်န့ၣ် ကွဲးလီၤဝဲဒၣ်လၢစီၤဒၤဝံးနီၤ. အဃိသတးန့ၣ် မ့ၢ်ဝဲဒၣ်စီၤဒၤဝံးအတၢ်ကွဲးနီၤ. စီၤဒၤဝံးအတၢ်ကွဲးနီၤ, စီၤဒၤဝံးကွဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်မနုၤလဲၣ်. ယသးဂၢၢ်စံးထီၣ်ပတြၢၤယွၤတက့ၢ်နီၤ. စီၤဒၤဝံးတဲ စံးထီၣ်ပတြၢၤနီၤ, စံးဘျုးက့ၤကစၢ်ယွၤ ဘၣ်မနုၤဃိလဲၣ်. ကစၢ်ယွၤ စီၤဒၤဝံးမၤတၢ်ကမၣ်နီၤ, စီၤဒၤဝံးမၤတၢ်ကမၣ် မၤသံဘၣ်ပှၤဝၤ, ဘၣ်ဆၣ်န့ၣ် ကစၢ်ယွၤပျၢ်တၢ်ကမၣ်နီၤ, အဃိသတးန့ၣ် စီၤဒၤဝံးစံးဘျုးက့ၤကစၢ်ယွၤနီၤ. စီၤဒၤဝံးတၢ်ဆူးတၢ်ဆါဘၣ်အီၤ, ဘၣ်ဆၣ်စီၤဒၤဝံးစံးဘျုးက့ၤကစၢ်ယွၤနီၤ. စီၤဒၤဝံးသ့ၣ်ညါလၢနီၤ, အတၢ်အိၣ်မူန့ၣ် အကဲပှၤဂံၢ်စၢ်ဘါစၢ်လီၤနီၤ. လၢအတၢ်အိၣ်မူန့ၣ် အဝဲသ့ၣ်ညါလၢကစၢ် အဝဲက့ၤစံးဘျုးကစၢ်ယွၤ, အဝဲသ့ၣ်ညါက့ၤကစၢ်ယွၤအဘျုးအဖှိၣ်ဒီး က့ၤစံးဘျုးက့ၤကစၢ်ယွၤန့ၣ်လီၤနီၤ. ပမ့ၢ်ကွၢ်ဝဲဒၣ်ဖဲအဆၢဖိ 5 ဖဲမုၢ်ကီၢ် ပသရၣ်နီၢ်ကစၢ်ဒၣ်ဖးဖျါအလီၢ်ခံကတၢၢ်တဒ့န့ၣ် တဲဝဲဒၣ်လၢ နဖိသၣ်ခွါထီၣ်က့ၤဒ်လံာ်ဧိၤတြၤဧိၤအသိးနီၤ. ပဝဲပှၤခရံာ်ဖိနီၤ ပမ့ၢ်အိၣ်ဒီးတၢ်စံးဘျုးယွၤန့ၣ် သ့ၣ်ညါလၢပနီၢ်ခိနီၢ်သးခံကပၤလၢန့ၣ် လီၤဂာ်ဒ်ပဒိးန့ၢ်က့ၤတၢ်ဂံၢ်တၢ်ဘါလၢအသီနီၤ. တၢ်လၢပှၤဖိသၣ်ခွါန့ၣ် အဂံၢ်ဆူၣ်မ့ၢ်အဂံၢ်စၢ်လဲၣ်. ဂံၢ်ဆူၣ်မ့ၢ်ဧါနီၤ. ပှၤဖိသၣ်ခွါန့ၣ်အိၣ်ဒီးဂံၢ်ဘါလၢပှဲၤလီၤ, ဂံၢ်ဆူၣ်လီၤ. အလံာ်ဧိၤတြၤဧိၤစ့ၢ်ကီးန့ၣ် မၤသးယဲလဲၣ်. တၢ်လၢလံာ်ဧိၤတြၤဧိၤန့ၣ်လၢ ထိၣ်ဖိခဲလၢာ်အကျါန့ၣ် ဘၣ်တၢ်ပာ်ပနီၣ်စ့ၢ်ကီးလၢ အမ့ၢ်ဝဲဒၣ်ထိၣ်တကလုာ်လၢ အိၣ်ဒီးအဂံၢ်ဆူၣ်ဘါဆူၣ်စ့ၢ်ကီးနီၤ. အဃိသတးန့ၣ် စီၤဒၤဝံးသ့ၣ်ညါဝဲလိၤလိၤလီၤနီၤ. ယမ့ၢ်အိၣ်ဒီးတၢ်စံးဘျုးယွၤန့ၣ် သပှၢ်ကတၢၢ်လီၤ. ယကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလီၤဂာ်ဝဲဒၣ်ဒ်ဖိသၣ်ခွါတဂၤ, လီၤဂာ်ဝဲဒၣ်ဒ်လံာ်ဧိၤတြၤဧိၤတဘ့ၣ်အသိးန့ၣ်လီၤ. အဃိသတးန့ၣ် တၢ်စံးဘျုးအခီပညီ မ့ၢ်တၢ်မနုၤလဲၣ်နီၤ လၢပဝဲအဂီၢ် လၢနၤယၤအဂီၢ် ဘၣ်သ့ၣ်သ့ၣ်ပဝဲဖဲအံၤ ယခိၣ်နူာ်ပူၤ automatic န့ၣ် အိၣ်လံ တၢ်စံးဘျုးန့ၣ် ကဘၣ်မ့ၢ်တၢ်တခါန့ၣ်တခါန့ၣ်လီၤ. ဒ်န့ၣ်အသိးစ့ၢ်ကီးတဟါညါစ့ၢ်ကီး ပကဒုးနၢ်ဟူလိာ်ပသးစ့ၢ်ကီးလၢ တၢ်စံးဘျုးနီၤ, တၢ်စံးဘျုး တၢ်ကတိၤတၢ်စံးဘျုးယိယိဖိတဖျၢၣ်လၢကလီၤဝါကိးဝဲဒၣ်လၢ thanks နီၤ, THANKS, thanks န့ၣ်လီၤ. တၢ်ကတိၤတၢတဖျၢၣ်လၢအမ့ၢ်ဝဲဒၣ်လၢ T, T နီၤ, tell others your blessing. တဲပှၤဂုၤပှၤဂၤလၢတၢ်ဆိၣ်ဂ့ၤဆိၣ်ဝါလၢအဘၣ်နၤ, တဲပှၤဂုၤပှၤဂၤလၢတၢ်ဆိၣ်ဂ့ၤလၢအဘၣ်နၤ. ပသ့ၣ်ညါလီၤ ဟံၣ်ဖိဃီဖိတဟါညါအံၤနီၤ, ကွဲမုာ်ပှၤ ဟံၣ်ဖိဃီဖိတ စံးဘျုးယွၤထဲ အဝဲသ့ၣ်တဒူၣ်ဘၣ်, အမ့ၢ်စံးဘျုးယွၤထဲတဒူၣ်သ့ယၢ်, ဘၣ်ဆၣ်သနာ်က့န့ၣ် အဝဲသ့ၣ်တဲစ့ၢ်ကီးနီၤ, တၢ်ဆိၣ်ဂ့ၤဆိၣ်ဝါလၢဘၣ် အဘၣ်အဝဲသ့ၣ်သ့ၣ်တဖၣ်န့ၣ် အဝဲအဲၣ်ဒိးတဲဖျါထီၣ်စ့ၢ်ကီးလၢပအိၣ်မ့ၢ်ဧါနီၤ, အဲၣ်ဒိးဟ့ၣ်ခီဟ့ၣ်နီၤလီၤစ့ၢ်ကီးလၢပအိၣ်အဃိသတးန့ၣ် ဟံၣ်ဖိဃီဖိတဲဝဲဒၣ်နီၤ, တၢ်ဆိၣ်ဂ့ၤဆိၣ်ဝါလၢအဘၣ်အီၤန့ၣ်လီၤ. ခံဖျၢၣ်တဖျၢၣ်လၢမ့ၢ်ဝဲဒၣ် H, H, honor your blessing, honor, ပာ်ကဲတၢ်ဆိၣ်ဂ့ၤလၢအဘၣ်နၤ, ပာ်ကဲတၢ်ဆိၣ်ဂ့ၤလၢအဘၣ်နၤ. ပမ့ၢ်ကွၢ်လံာ်စီဆှံအပူၤ အဘူးကတၢၢ်စီၤဒၤဝံး နီၢ်ကစၢ်ဒၣ်ဝဲနီၤ, လၢပှၤကွၢ်သိအလီၢ် ဒီးကဲထီၣ်ဘၣ်လၢစီၤပၤန့ၣ် နဆိကမိၣ်ဝဲဒၣ်တမ့ၢ်တၢ်အညီဘၣ်နီၤ, တမ့ၢ်တၢ်အညီဘၣ်. ဘၣ်ဆၣ်သနာ်က့န့ၣ် လီၤကမၢကမၣ် စီၤဒၤဝံးလၢပှၤကွၢ်သိအလီၢ်န့ၣ် ကဲထီၣ်ဘၣ်ဝဲဒၣ်စီၤပၤလီၤ. ဘၣ်မနုၤဃိလဲၣ်, စီၤဒၤဝံး honor, စီၤဒၤဝံးပာ်ကဲဝဲဒၣ်တၢ်ဆိၣ်ဂ့ၤလၢဘၣ်အီၤနီၤ. တသ့ဘၣ်စီၤဒၤဝံးတတဲဘၣ်, ကစၢ်ယွၤမၢအမၤ, တသ့ဘၣ်စီၤဒၤဝံးတတဲဘၣ်, နကဘၣ်လဲၤဒုးလိာ်သးဒီးပှၤနီၢ်ဖးဒိၣ်တဂၤ စီၤကၤလံယါနီၢ်ဖးဒိၣ်မ့ၢ်ဧါ. စီၤဒၤဝံးတတဲနီတထံၣ်ဘၣ်လၢတသ့ဘၣ်, ယမၤတမုာ်ဘၣ် စီၤဒၤဝံးတတဲဘၣ်နီၤ. စီၤဒၤဝံးပာ်ကဲဝဲဒၣ်တၢ်ဆိၣ်ဂ့ၤလၢဘၣ်အီၤနီၤ, တၢ်ဆိၣ်ဂ့ၤလၢဘၣ်အီၤအဃိသတးန့ၣ် ပကထံၣ်ဘၣ်လီၢ်ခံကတၢၢ်လၢစီၤဒၤဝံးကဲထီၣ်ဘၣ် ပှၤဖးဒိၣ်တဂၤလၢပှၤသ့ၣ်ညါအီၤ တုၤလၢမုၢ်မဆါတနံၤန့ၣ်လီၤ. Honor, ပာ်လုၢ်ပာ်ပှ့ၤ ပာ်ကဲဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢဘၣ်နၤ. သၢဖျၢၣ်တဖျၢၣ်လၢမ့ၢ်ဝဲဒၣ်လၢ A, A န့ၣ် accept your blessing နီၤ, accept your blessing. တူၢ်လိာ်နီၤ, တူၢ်လိာ်တၢ်ဆိၣ်ဂ့ၤလၢဘၣ်နၤ, တူၢ်လိာ်တၢ်ဆိၣ်ဂ့ၤလၢဘၣ်နၤ. ပမ့ၢ်ကွၢ်လၢလံာ်စီဆှံပူၤ မိၢ်နီၢ်မၤရံနီၤ, မုၣ်ကနီၤတဂၤ နကဘၣ်ဒၢထီၣ်နီၤ, နတၢ်အဲၣ်တီအိၣ် ဘၣ်ဆၣ်သနာ်က့န့ၣ် နတၢ်အဲၣ်တီဒၣ်လဲာ်န့ၣ် နတဖီၣ်ဘၣ်စ့နီတဘျီ, နကဘၣ်ဒၢထီၣ်နီၤ, နကဘၣ်ဒၢထီၣ်, ကသ့ဒ်လဲၣ်မ့ၢ်ဧါနီၤ. မူခိၣ်ကလူးဟဲတဲအီၤ နကဘၣ်ဒၢထီၣ်လီၤ, နကဘၣ်ဒၢသးစီဆှံလီၤ. နီၢ်မၤရံ, နီၢ်မၤရံမၤဒ်လဲၣ်, နီၢ်မၤရံတတဲအါဘၣ်, နီၢ်မၤရံတသမၢဘၣ် တ ignore ဘၣ်, မ့မ့ၢ်တခီန့ၣ် နီၢ်မၤရံ accept နီၤ, တူၢ်လိာ်ဝဲဒၣ်. အဃိသတးန့ၣ် ပမ့ၢ်ကွၢ်လၢလံာ်မးသဲအပူၤ ပိာ်မုၣ်ယဲၢ်ဂၤအကျါလၢ ကစၢ်ယ့ၣ်ၡူးခရံာ်အတၢ်ဟ့ၣ်လီၤစဲၤလီၤသွဲၣ်အကျါန့ၣ် ပိာ်မုၣ်ယဲၢ်ဂၤအကျါန့ၣ် နီၢ်မၤရံအမံၤပၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် နီၢ်မၤရံတူၢ်လိာ်ဝဲဒၣ် တၢ်ဆိၣ်ဂ့ၤလၢဘၣ်အီၤ, တၢ်ဆိၣ်ဂ့ၤလၢဘၣ်အီၤ. ဒီးလွံၢ်ဖျၢၣ်တဖျၢၣ်လၢမ့ၢ်ဝဲဒၣ် N, N, number your blessing, number your blessing. ဂံၢ်ထီၣ်က့ၤ, ဂံၢ်ထီၣ်က့ၤတၢ်ဆိၣ်ဂ့ၤလၢဘၣ်နၤ, ဂံၢ်ထီၣ်က့ၤတၢ်ဆိၣ်ဂ့ၤလၢဘၣ်နၤ. သပှၢ်ကတၢၢ်လီၤတဟါညါ ဖဲမုၢ်ကီၢ်ပဖံနီၢ်ကစၢ်ဒၣ်ဝဲ ပာ်ဖျါထီၣ်တၢ်ထုကဖၣ်အဂ့ၢ်တခါတခါနီၤ, ယကနၣ်နီၤ, မ့ၢ်ဝဲဒၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါခဲလၢာ်လီၤမ့ၢ်ဧါနီၤ, အိၣ်ဒီးအဖိနီၤ, အိၣ်ဒီးအလံၤသ့ၣ်တဖၣ် ဖဲမုၢ်ကီၢ် ယနၢ်ဟူ ပကၠီဖဲမုၢ်ကီၢ် ပဆ့ၣ်နီၤဖဲ ဖဲမုၢ်ကီၢ်အလံၤအိၣ် ပဖံဖံအလံၤအိၣ်တဘျုးဂၤစ့ၢ်ကီးမ့ၢ်ဧါနီၤ, မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါမ့ၢ်ဧါနီၤ, ပဖံဂံၢ်ထီၣ်က့ၤနီၤ, တၢ်ဆိၣ်ဂ့ၤလၢဘၣ်အီၤ, လီၤဂာ်ဝဲဒၣ်ဒ် လီၤဂာ်ဝဲဒၣ်ဒ်စီၤဒၤဝံးဖိလၢဂံၢ်ထီၣ်က့ၤတၢ်ဆိၣ်ဂ့ၤလၢဘၣ်အီၤန့ၣ်လီၤ. And number your blessing. ယဲၢ်ဖျၢၣ်တဖျၢၣ်လၢအမ့ၢ်ဝဲဒၣ် K, လၢအမ့ၢ်ဝဲဒၣ် K, know your blessing နီၤ, know your blessing. သ့ၣ်ညါဝဲဒၣ်တၢ်ဆိၣ်ဂ့ၤလၢဘၣ်နၤ, သ့ၣ်ညါဝဲဒၣ်တၢ်ဆိၣ်ဂ့ၤလၢဘၣ်နၤ. စီၤပၤစီၤၡလိၤမိၣ် ပှၤသ့ၣ်ညါဝဲဒၣ်ခဲလၢာ်လီၤမ့ၢ်ဧါနီၤ. စီၤပၤစီၤၡလိၤမိၣ်လၢလံာ်စီဆှံပူၤ ပှၤပာ်ပနီၣ်ဝဲဒၣ်ဒ်ပှၤလၢအိၣ်ဒီး ပှၤလၢကူၣ်ဘၣ်ကူၣ်သ့, ကူၣ်တၢ်သ့ခဲလၢာ်လီၤ. သ့ၣ်ညါတၢ်ခဲလၢာ် ကူၣ်တၢ်သ့ခဲလၢာ်. ဒီးတုၤလၢမုၢ်မဆါတနံၤဒၣ်လဲာ်န့ၣ် ပှၤသ့ၣ်ညါလၢစီၤပၤစီၤၡလိၤမိၣ် မ့ၢ်ပှၤလၢအကူၣ်ဘၣ်ကူၣ်သ့လီၤ. ဘၣ်ဆၣ်သနာ်က့န့ၣ် စီၤပၤစီၤၡလိၤမိၣ်န့ၣ် အတၢ်အိၣ်မူလီၢ်ခံကတၢၢ်န့ၣ် ပှၤမးတယၢၤထီၣ်ဒၣ်လဲာ်အမံၤနီတစဲးဘၣ်နီၤ. အတၢ်အိၣ်မူန့ၣ် ကဲထီၣ်က့ၤတၢ်ကလီကလီ, ခီဖျိသးလၢစီၤပၤစီၤၡလိၤမိၣ်တသ့ၣ်ညါဝဲဒၣ် တၢ်ဆိၣ်ဂ့ၤဘၣ်အီၤလီၤတံၢ်လီၤဆဲးဘၣ် မ့ၢ်ဧါနီၤ. စီၤပၤစီၤၡလိၤမိၣ်မၤဒ်လဲၣ်, ကစၢ်ယွၤဟ့ၣ်လီၤတၢ်ဆိၣ်ဂ့ၤ, စီၤပၤစီၤၡလိၤမိၣ်တအိၣ်ဒ် တအိၣ်မူဒ်ကစၢ်ယွၤတၢ်ဆိၣ်ဂ့ၤဘၣ်အီၤဘၣ်. ဟံးန့ၢ်အမါသ့ၣ်တဖၣ်လၢ အမါသ့ၣ်တဖၣ်လၢတမ့ၢ်ဝဲဒၣ်ပှၤစူၢ်က့ၤနာ်က့ၤဘၣ်, တၢ်န့ၣ်တမ့ၢ်ဝဲဒၣ်တၢ်လၢအဘၣ်ဝဲဒၣ်ကစၢ်ယွၤအသးဘၣ်နီၤ. စီၤပၤစီၤၡလိၤမၤဝဲဒၣ်နီၤ, အဝဲတသ့ၣ်ညါတၢ်ဆိၣ်ဂ့ၤလၢၤဘၣ်အီၤဘၣ်. အဃိသတးန့ၣ် ဒ်ယတဲတၢ်အသိးလီၤ, အတၢ်အိၣ်မူလီၢ်ခံကတၢၢ်န့ၣ် ကဲထီၣ်က့ၤတၢ်ကလီကလီ, အသံဒၣ်လဲာ်န့ၣ် ပှၤတယၢၤထီၣ်အမံၤဘၣ်နီၤ. အဃိသတးန့ၣ် know ပဘၣ်သ့ၣ်ညါဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤဟ့ၣ်ပှၤန့ၣ်လီၤ. အလီၢ်ခံကတၢၢ်တဖျၢၣ်လၢအမ့ၢ်ဝဲဒၣ် S, S, share your blessing, share your blessing. ဟ့ၣ်ခီဟ့ၣ်နီၤ, ဟ့ၣ်ခီဟ့ၣ်နီၤတၢ်ဆိၣ်ဂ့ၤဆိၣ်ဝါလၢၤဘၣ်နၤ, ဟ့ၣ်ခီဟ့ၣ်နီၤတၢ်ဆိၣ်ဂ့ၤဆိၣ်ဝါလၢၤဘၣ်နၤ. စီၤယိၤသးဖိနီၤ ဘၣ်လဲၤကဲကုၢ်လၢကီၢ်အဲၤကူပတူး, နနီၢ်တဂၤလီၤ, နဆွေနမျိုးတအိၣ်နီတဂၤဘၣ်, နဘၣ်လဲၤလၢကီၢ်အဂၤ, နဘၣ်လဲၤကဲနီၢ်ဆါ, တမ့ၢ်နကလဲၤအိၣ်ဘၣ်မုာ်မုာ်, နကလဲၤအိၣ်ဘၣ်မုာ်မုာ်, နကလဲၤမံဘၣ်မုာ်မုာ်, နကလဲၤအီၣ်ဘၣ်ဝံၣ်ဝံၣ်တမ့ၢ်ဘၣ်, နဘၣ်လဲၤကဲကုၢ်နီၤ, ကုၢ်န့ၣ် နဘၣ်မၤတၢ်ခဲလၢာ်လီၤ, နမၤတမုာ်ဘၣ် နဘၣ်မၤလီၤ. ဘၣ်ဆၣ်လီၢ်ခံကတၢၢ်စီၤ ခီဖျိသးလၢ စီၤယိၤသးဖိနီၤ, စီၤယိၤသးဖိသ့ၣ်ညါ ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢၤဘၣ်အီၤဒီးလီၢ်ခံကတၢၢ် အဝဲကဲထီၣ်ဝဲဒၣ်ပကတဲလၢ ကီၢ်အဲၤကူပတူးအစီၤပၤသ့ဝဲဒၣ်န့ၣ်လီၤ. အဃိသတးန့ၣ် တုၤမ့ၢ်တၢ်သၣ်ဝံၤလီၤဒိအိၣ်ထီၣ်န့ၣ် အပုၢ်အဝဲၢ်မၤသးဒ်လဲၣ်, ဟဲလၢအအိၣ်လီၤ, ဟဲလၢအအိၣ်, ဟဲလၢအအိၣ် ဟဲဃ့တၢ်နီၤ, ဟဲဃ့ပှ့ၤ, ဟဲဃ့အီၣ်ဝဲဒၣ်တၢ်အီၣ်သ့ၣ်တဖၣ်န့ၣ် မ့ၢ်ဧါနီၤ. စီၤယိၤသးမၤဒ်လဲၣ်, တပာ်ဃာ်ဝဲဒၣ်ထဲတဂၤဘၣ်နီၤ, အမ့ၢ်ပာ်ဃာ်ဝဲသ့ယဲၢ်ဒီးအထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် အဝဲတပာ်ဃာ်ဘၣ်, မ့မ့ၢ်တခီန့ၣ် အဝဲ share, အဝဲဟ့ၣ်ခီဟ့ၣ်နီၤစ့ၢ်ကီးတၢ်ဆိၣ်ဂ့ၤလၢလၢပှဲၤပှဲၤလၢၤဘၣ်အီၤဆူ ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးတဟါညါအံၤ ပသ့ၣ်ညါဝဲဒၣ်သပှၢ်ကတၢၢ်လီၤနီၤ, ဟံၣ်ဖိဃီဖိ စးလၢပဖံဖံနီၢ်ကစၢ်ဒၣ်ဝဲဃုာ်ဒီး ပဟံၣ်ဖိဃီဖိသ့ၣ်တဖၣ်နီၤ, နသုနီၤ, နသုသ့ၣ်ညါဝဲဒၣ်နီၤ, နသုတဲဝဲဒၣ်တၢ်ဆိၣ်ဂ့ၤဆိၣ်လၢ တၢ်ဆိၣ်ဂ့ၤလၢကစၢ်ယွၤဟ့ၣ်သု, နသုပာ်လုၢ်ပာ်ပှ့ၤတၢ်ဆိၣ်ဂ့ၤလၢၤဘၣ်သု, ဒီးသုတူၢ်လိာ်, သုဂံၢ်ထီၣ်က့ၤ သုသ့ၣ်ညါဒီးအဒိၣ်အါန့ၣ် သု share, သု share စ့ၢ်ကီးဝဲဒၣ်တၢ်ဆိၣ်ဂ့ၤဆိၣ်ဝါလၢအဘၣ်သုဃုာ်ဒီးပဝဲသ့ၣ်တဖၣ်န့ၣ်လီၤ. အဃိသတး ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်လဲၣ်နီၤ, တၢ်ဂံၢ်တၢ်ဒွးကီထဲလဲၣ်ကီန့ၣ် ဂံၢ်ယဒွးဘၣ်ဒံး, ဘၣ်ဆၣ်တၢ်ဂံၢ်တၢ်ဒွးကီကတၢၢ်တဖျၢၣ်လၢ ယဂံၢ်ယဒွးတဘၣ်ဘၣ်န့ၣ် မ့ၢ်ဝဲဒၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢအဘၣ်ယၤန့ၣ်လီၤ. အဃိသတးတဟါညါအံၤ ဆၢဂ့ၤဆၢဝါဘၣ်စးလၢပဖံဖံဃုာ်ဒီးဟံၣ်ဖိဃီဖိကိးနီၢ်ဒဲး, ဒ်သုအိးထီၣ်တၢ်ဆိၣ်ဂ့ၤဆိၣ်ဝါနီၤ, ဒ်သုစံးဘျုးယွၤ သုအိးထီၣ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ် ဆၢဂ့ၤဆၢဝါဘၣ်ဟံၣ်ဖိဃီဖိကိးနီၢ်ဒဲးလၢ ကစၢ်ယွၤကဆိၣ်ဂ့ၤဆိၣ်ဝါ ဒီးကစၢ်ယွၤကလူလီၤဂာ်လီၤ ဟ့ၣ်ဒံးဟံၣ်ဖိဃီဖိတၢ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ် လၢသုတၢ်စံးဘျုးတဟါညါအံၤ ဒီးဒ်တနွံညါအံၤ ဒီးခဲမုၢ်ဆ့ၣ်စ့ၢ်ကီး မ့ၢ်ဝဲဒၣ်မိၢ်မုၢ်နံၤအသိး ဆၢဂ့ၤဆၢဝါဘၣ်စ့ၢ်ကီး စးလၢပဖံဖံမ့ၢ်ဂ့ၤ အဖိအလံၤ ဒဲမုၣ်မ့ၢ်ဂ့ၤ ဖိမုၣ်မ့ၢ်ဂ့ၤ ဃုာ်ဒီး မိၢ်မိၢ်သးဘိ မိၢ်မိၢ်သးဘိ မိၢ်လုၢ်ဒိၣ်ပှ့ၤဒိၣ်လၢတဟါညါကိးနီၢ်ဒဲးလၢသုဆ့ၣ်နီၤလၢတဟါညါအံၤ မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤလိၤတီၤ ဒီးကမၤပှဲၤန့ၢ်သုတၢ်မိၣ်န့ၢ်သးလီသ့ၣ်တဖၣ်န့ၣ်တက့ၢ်. ခဲအံၤလီၤက့ၤတၢ်ဆၢကတီၢ်လၢ